Hello ဟါလၢအဂ့ၤကိးဒံနီၢ်ဂၤဒဲးနီၤ, ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 3 သီလံနီၤ, 2022 နီၤ, မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးတနံၤညါအံၤန့ၣ်နီၤ ယကပာ်ဖျါထီၣ်န့ၢ်ဝဲဒၣ်ဆိသုလၢနီၤ ထံလီၢ်ကီၢ်ပူၤတၢ်ကစီၣ်နီၤ, ဘၣ်ဃးဝဲဒၣ်လၢနီၤ အဝဲန့ၣ်ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ် ဒီးကီၢ်ပယီၤတၢ်မၤသးသ့ၣ်တဖၣ် ဒီးတချုးလဲၤဒ်လၢတၢ်ကစီၣ်ဘၣ်န့ၣ်နီၤ ယအဲၣ်ဒိးဒုးသ့ၣ်ညါဝဲဒၣ်လၢနီၤ T-shirt လၢယ order ဝဲဒၣ်လၢဖုတကဲအစိၤနီၤ ဖးယံာ်ကံလံနီၤ, လၢ COVID-19 အဃိန့ၣ် ပှၤမၤန့ၢ်အတကဲထီၣ်နီတဘျီဘၣ်နီၤ, ဒီးအဝဲန့ၣ် တနွံညါအံၤန့ၣ် အကဲထီၣ်လံနီၤ, T-shirt လၢယ order ဝဲဒၣ်နီၤ လၢအကဲဝဲဒၣ်နီၤ We love KNLA မ့ၢ်နီၤ. အဝဲအံၤန့ၣ်နီၤ အိၣ်ဝဲဒၣ်နီၤ သုထံၣ်နီၤ အိၣ်ဝဲဒၣ်အလွဲၢ်န့ၣ်နီၤ အ blue နီၤ, ယမၤဝဲဒၣ်နီၣ် 100 လွဲၢ်မ့ၢ်နီၤ, အိၣ်ဝဲဒၣ်အ blue မ့ၢ်ဝံၤန့ၣ် အိၣ်ဝဲဒၣ်အဂီၤနီၤ, အိၣ်ဝဲဒၣ်အဂီၤနီၤ. အဝဲန့ၣ် We love KNLA နီၤ, လၢတၢ်ဆီၣ်ထွဲဒၣ်သုးမုၢ်ဒိၣ်အဂီၢ် အိၣ်ဝဲဒၣ်အဂီၤ, မ့ၢ်ဝံၤန့ၣ်နီၤ အိၣ်စ့ၢ်ကီးဝဲဒၣ်အဝါနီၤ, အိၣ်စ့ၢ်ကီးဝဲဒၣ်အဝါ ဒီးအဝဲန့ၣ် design န့ၣ်အိၣ်ဝဲဒၣ်ခံခါနီၤ, မ့မ့ၢ်တခါန့ၣ် အိၣ်ဝဲဒၣ်အဝါဒီးအ blue ဘၣ်ယၤ, မ့ၢ်အဂီၤန့ၣ်နီၤ ပာ်တပာ်တသ့ၣ်ညါဘၣ်နာ်က့နီၤ, တခါအံၤစ့ၢ်ကီး အကဲဝဲဒၣ်အဝဲန့ၣ် We love KNLA စ့ၢ်ကီးလီၤနီၤ, အဝဲန့ၣ် support ဝဲဒၣ် KNLA နီၤ, အကဲဒၣ်လၢ design နီၤ သီတမံၤနီၤ. အဃိသတးန့ၣ် တနွံညါအံၤန့ၣ် ယကလဲၤကၠီၤဝဲဒၣ်လၢအဝဲန့ၣ် Omaha Nebraska နီၤ, ပှၤမ့ၢ်အဝဲန့ၣ်အဲၣ်ဒိးမၤစၢၤသ့ၣ်တဖၣ်န့ၣ်နီၤ သုဟဲမၤန့ၣ်နီၤ တဘ့ၣ်န့ၣ်ကမ့ၢ်ဒၣ် 30 နီၤ, တဘ့ၣ်န့ၣ်ကမ့ၢ်ဒၣ် 30 နီၤ, ဒီးယ order ဒၣ်ဖးယံာ်ကံလံနီၤ, သုကွၢ်ဂ့ၤဧါ ယကွၢ်ဂ့ၤနီၤ, အဂီၤတခါအံၤနာ်က့ကွၢ်ဂ့ၤက့နီၤ, လၢအ blue နာ်က့ဂ့ၤက့ သုကွၢ်ဂ့ၤအယီၢ်ဖဲလဲၣ်ခါလဲၣ်, ယကွၢ်ဂ့ၤလၢအ blue ခါနီၤ, အဖျါဆဲး အဂီၤတခါနာ်က့ဂ့ၤက့လီၤနီၤ, အဝါနာ်က့သ့ၣ်ဂ့ၤလီၤ, အဝါခါန့ၣ် အမၤဝဲဒၣ်လံာ်မဲာ်ဖျၢၣ်လၢအသူဒ်သိးအကဖျါဆဲးဝဲဒၣ်အဂီၢ်နီၤ. ဒီးအ size န့ၣ် ယ order ဝဲဒၣ်အ size န့ၣ်အိၣ်ဝဲဒၣ် မ့ၢ်တခါန့ၣ် extra large နီၤ, ဘၣ်မနုၤဃိလဲၣ် အဝဲန့ၣ် ပှၤလၢအဘီၣ်သ့ၣ်အိၣ်လီၤမ့ၢ်ဧါ, ပှၤလၢအနီၢ်ဒိၣ်မ့ၢ်နီၤ, တမ့ၢ်လၢဘီၣ်ဘၣ်နာ်က့ နီၢ်ဒိၣ်သ့ၣ်အိၣ်လီၤမ့ၢ်ဧါနီၤ. အဃိသတးန့ၣ် တခါအံၤန့ၣ် extra large ကအိၣ်ဝဲဒၣ် အဝဲန့ၣ် small, medium ဒီး large ဒီး extra large နီၤ. ယ order ဝဲဒၣ်အ size န့ၣ် သၢခါ small, medium, large ဒီး extra large အ size န့ၣ် အိၣ်ဝဲဒၣ်လွံၢ်ခါမ့ၢ်နီၤ. ဒ်သိးပှၤလၢအဒိၣ်အဆံးဧါနီၤ, ပှၤနုာ်စၢၤဧါနီၤ, ကကၤဘၣ်ဝဲဒၣ်ခဲလၢာ်ခဲဆ့အဂီၢ်နီၤ. ဒီးယ order အဘ့ၣ်န့ၣ် ဖးညါနီၤ, 400, 500 ညါနီၤ. အဃိသတးန့ၣ် ပှၤလၢအိၣ်ဝဲဒၣ်လၢ Marshall, Minnesota သ့ၣ်တဖၣ်နီၤ, မ့ၢ်သးလီစ့ၢ်ကီးန့ၣ်နီၤ, ယကက့ၤပာ်လီၤဝဲဒၣ်လၢ Marshall, Minnesota တနီၤနီၤ. ပှၤလၢအိၣ်ဝဲဒၣ်လၢ Marshall ဖဲန့ၣ်မ့ၢ်အဲၣ်ဒိးမၤန့ၢ်န့ၣ် လဲၤမၤန့ၢ်ဝဲဒၣ်သ့. ဒီးလၢ Washington ဖဲအံၤစ့ၢ်ကီးနီၤ, ပှၤလၢအမၤတၢ်လၢ JBS သ့ၣ်နီၤ, အဝဲန့ၣ် တမ့ၢ်လၢယဆါန့ၣ် ယမၤအီၣ်စံးဝဲအံၤလၢတၢ်မၤလီၤဘၣ်နာ်က့ ပကတဲဒ်လဲၣ်နီၤ, ပှၤကညီဖိမၤတၢ်ဖဲန့ၣ် ဒီးမ့ၢ်အဲၣ်ဒိးပှ့ၤစၢၤ support စၢၤစ့ၢ်ကီးန့ၣ်နီၤ, အဝဲန့ၣ် သုမၤန့ၢ်လၢယအိၣ်သ့ဝဲဒၣ်နီၤ, အဝဲန့ၣ် အဲၣ်ဒိးဒုးသ့ၣ်ညါဝဲဒၣ်သုနီၤ. သုကွၢ်ဂ့ၤဧါနီၤ, ယကွၢ်ဂ့ၤက့လီၤမ့ၢ်နီၤ, အကဲဒၣ်ပှၤသးစၢ်သ့ၣ်တဖၣ် အဝဲန့ၣ် order န့ၢ်ဒၣ်မ့ၢ်နီၤ. အဃိသတးန့ၣ် ယမ့ၢ်နီၤဘၣ်န့ၣ် ဘၣ်မၤဃုာ်စ့ၢ်ကီးဝဲဒၣ်ဒီး KNDO အဂီၢ်မ့ၢ်နီၤ. ဆူညါတဘျီဒ်န့ၣ် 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 ပကမၤဝဲဒၣ်လၢ We love KNDO မ့တမ့ၢ်လၢ KNDO အ design တခါခါမ့ၢ်နီၤ, ပကအဲၣ်ဒိးပာ်ဖျါထီၣ်ဝဲဒၣ်လၢဆီၣ်ထွဲဝဲဒၣ် ပကတဲဒ်လဲၣ်နီၤ, ခဲလၢာ်ခဲဆ့မ့ၢ်နီၤ. Your favorite is red အဂီၤန့ၣ်ဂ့ၤနီၤ, အဝဲန့ၣ် ပမ့ၢ်မၤထဲအခီၣ်ထံးန့ၣ် ပတဲ ပမ့ၢ်မၤထဲအဝါန့ၣ် ပှၤအဲၣ်ဒိးကၤလၢတၢ်လွဲၢ်လီၤဆီသ့ၣ်အိၣ်က့မ့ၢ်ဧါနီၤ, ဒီးပမ့ၢ် ပဘၣ်မၤဝဲဒၣ်လွဲၢ်ကလုာ်ကလုာ်အန့ၣ်မးန့ၣ် ပှၤစဲးအဂီၤတနီၤ အဝါတနီၤနီၤ, ဒီးအဝဲန့ၣ် blue တနီၤနီၤ. What about extra X? Extra X ဒုးဆံးတလၢယၤနီၤ, တၢ်ခါအံၤန့ၣ် small လီၤမ့ၢ်နီၤ, တၢ်ခါအံၤန့ၣ် small နကွၢ်စးန့ၣ် small ဝဲအံၤန့ၣ် ယကၤဘၣ်လီၤဒီး အဃိသတးန့ၣ် ယၤမးအံၤဆံးဆံးဖိ ယကၤ small မ့ၢ်ဘၣ်ဒီး နမၤလၢ extra small တခါဒီး နကဘၣ်ဒုးကၤလၢ baby ငွဲငွဲငွဲရှဲန့ၣ်လီၤအံၤ. How about Philadelphia နီၤ, နသုအိၣ်လၢ Philadelphia နီၤ, မ့ၢ်သးလီဆှၢန့ၣ် ယက order အါထီၣ်လၢခံမ့ၢ်နီၤ, အဝဲန့ၣ် Australia dollar, Australia န့ၣ် မ့မ့ၢ်လၢ Australia dollar ဒ်န့ၣ် ကမ့ၢ်ဒ်လဲၣ်, 35 ဘးလၢ Australia dollar နီၤ, ကမ့ၢ်ကန့ၣ်နီၤ. အန့ၣ် black နီၤ, အသူဒိၣ်ဘၣ် လၢခံတဘျီန့ၣ် ကမၤဝဲဒၣ်လၢအသူနီၤ, လၢ KNDO အဂီၢ်န့ၣ် ကမၤဝဲဒၣ်လၢအသူ, ယကမၢဝဲဒၣ်ပှၤ design အသီတခါ, တၢ်တခါအံၤန့ၣ် အဝဲသ့ၣ်မၤဝဲဒၣ်လံာ်ဖျၢၣ်တခါန့ၣ် တမ့ၢ်ဝဲဒၣ်ကသံၣ်ထံဘၣ်နီၤ, ကဲဝဲဒၣ်တမ့ၢ်ဝဲဒၣ်ဒ်သိးအကျါ အကဖိလိထီၣ်တစဲးဖိမ့ၢ်နီၤ, နမ့ၢ်ကွၢ်ဒၣ်အံၤန့ၣ် အဝဲန့ၣ် အကဖိလိထီၣ်အဃိသတးန့ၣ် နဘၣ်ပလီၢ်သးလၢနမ့ၢ်ဆှုၣ်မ့ၢ်နီၤ, နမ့ၢ်အဝဲန့ၣ် ဒ်သိးအသုတအူအီၣ်ကွံာ်တဂ့ၤ အကဲဝဲဒၣ်ဒ်သိး အဝဲန့ၣ်လံာ်မဲာ်ဖျၢၣ်တခါအံၤ နဖီၣ်န့ၣ် အကဖိလိထီၣ်မ့ၢ်နီၤ, တမ့ၢ်ဒၣ်ကသံၣ်ထံဘၣ်တခါအံၤန့ၣ် ကဲဝဲဒၣ် နကွၢ်ဒၣ်လၢဖဲအံၤန့ၣ် နဖီၣ်န့ၣ် အဝဲ design န့ၣ်ဂ့ၤလီၤမ့ၢ်နီၤ, အကဖိလိထီၣ်ဖဲအံၤမ့ၢ် အကဲဒၣ်ဒ်သိး 3D print ကန့ၣ်အပိာ်စါမ့ၢ်နီၤ, တခါအံၤန့ၣ် အကဖိလိထီၣ်, အတကဲဝဲဒၣ်လၢကသံၣ်ထံကျးလိာ်သးဒ်န့ၣ်ဘၣ်. အဃိန့ၣ် We love KNLA အဂီၢ်န့ၣ် ယကမၤဟဲတုၤလၢယဟံၣ်. Okay နီၤ, ယမ့ၢ်လဲၤလၢ Omaha န့ၣ်နီၤ, အဝဲန့ၣ် ယကလဲၤလၢအဝဲန့ၣ် ပှၤမၤဝဲဒၣ် နံၣ်ထီၣ်သီအလီၢ်လီၤမ့ၢ်နီၤ, ဘၣ်မနုၤဃိလဲၣ်, ပှၤမ့ၢ်မၢယလဲၤပှၤဟံၣ်ကိးဂၤဒဲး ယလဲၤတတုၤဘၣ်မ့ၢ်ဧါနီၤ, အဃိသတးန့ၣ် မ့ၢ်ဟဲလၢအဝဲန့ၣ် ပှၤမၤဝဲဒၣ်နံၣ်ထီၣ်သီအလီၢ်ဒီးနီၤ, ပှၤအါဂၤမ့ၢ်နီၤ, ပှၤအါဂၤအဂီၢ်အဃိသတးန့ၣ် many people have COVID-19 in Philadelphia နီၤ, အဝဲန့ၣ် COVID-19 တၢ်ဆါလီၤနီၤ, အဝဲန့ၣ်တုၤခဲအံၤန့ၣ် တဘျါဒံးဘၣ်နီၤ, ယသ့ၣ်ညါဝဲဒၣ်လၢနီၤ, ပှၤဒိးန့ၢ်ဘၣ်ဝဲတနီၤန့ၣ် တူၢ်ဘၣ်ဝဲဒၣ်ဖးနးညါနီၤ, အနါတနၢဘၣ်ဘျီဒ်န့ၣ် အီၣ်ဒၣ်သ့ၣ်နီၤ, တသ့ၣ်ညါဝဲဒၣ်အရီၣ်ဘၣ်နီၤ, ယၤန့ၣ် ဘၣ်ယၤဒ်န့ၣ်တဘျီဖးယံာ်ကံညါက့နီၤ, တၢ်ဘၣ်နးတမုာ်နီတစဲးဘၣ်တခါန့ၣ်, အဃိသတးန့ၣ် ပှၤလၢ COVID-19 အဂီၢ်ဒ်န့ၣ်နီၤ, ကဘၣ်အီဝဲဒၣ်ဒ်သိး vitamin C နီၤ, အဝဲန့ၣ်ကသံၣ်သရၣ် recommend က့မ့ၢ်နီၤ, vitamin C န့ၣ် လၢယအိၣ်န့ၣ်အိၣ်စ့ၢ်ကီး, come to Australia maybe next year နီၤ, အဝဲန့ၣ် COVID-19 လီၤခဲဆၢကတီၢ်န့ၣ် flight သ့ၣ် cancel ဒီဒူၣ်မ့ၢ်နီၤ, အဝဲန့ၣ် flight သ့ၣ်မတၤသ့ၣ် cancel အဃိသတးန့ၣ်နီၤ, တၢ်လဲၤထီၣ်က့ၤလီၤဒီးဝဲန့ၣ် တညီဘၣ်နီၤ. Okay ဒီးအဝဲန့ၣ်တချုးယလဲၤဒ်လၢတၢ်ကစီၣ်ဘၣ်န့ၣ်နီၤ, မဟါကတနံၤယတဲပျါဒၣ်ဘၣ်ဃးဝဲဒၣ်လၢ အဝဲန့ၣ် Vietnam တၢ်ဒုးအဂ့ၢ်မ့ၢ်နီၤ. Okay တချုးလဲၤလၢအဝဲန့ၣ်တၢ်ခါန့ၣ် ယကဒုးသ့ၣ်ညါဆိဝဲဒၣ်တနံၤညါအံၤဒိးန့ၢ်အါထီၣ်ဝဲဒၣ်နီၤ, တၢ်မၤစၢၤလၢဒီပုၢ်ဝဲၢ်လၢအအိၣ်ဝဲဒၣ်လၢ Washington Minnesota သ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ, ဒီပုၢ်ဝဲၢ်ဆၣ်မူသီန့ၣ် ဟ့ၣ်ဝဲဒၣ် 100 နီၤ, ဒီပုၢ်ဝဲၢ်ကးဖိန့ၣ် ဟ့ၣ်ဝဲ 100, ဒီပုၢ်ဝဲၢ်ဟဲဘျဲၣ်န့ၣ် ဟ့ၣ်ဝဲဒၣ် 100 နီၤ, ဒီပုၢ်ဝဲၢ်ထူသလ့န့ၣ် ဟ့ၣ်ဝဲ 100, ဒီပုၢ်ဝဲၢ်နီၢ်လ့လ့ပၢ်န့ၣ် ဟ့ၣ်ဝဲဒၣ် 70 နီၤ, ဒီးဒီပုၢ်ဝဲၢ် အဝဲန့ၣ် စၢ်ဒြၣ်န့ၣ် ဟ့ၣ်ဝဲ 60, မီၢ်သးလိန့ၣ် ဟ့ၣ်ဝဲ 50, မ့ၢ်အူန့ၣ် ဟ့ၣ်ဝဲ 50 နီၤ, ဒီး GLL Organization and Manager ဟ့ၣ်ဝဲ 134 နီၤ, လါဖိဝါန့ၣ် 50, တၢ်နီၢ်ကီၢ်န့ၣ် 20, ကၠီၤသးန့ၣ် 20, ကၠီၤကျိၣ်န့ၣ် 20, ဝ့ၢ်သ့ၣ်န့ၣ် 20 နီၤ, ဒီးပတံဖိနံၤန့ၣ် 116 နီၤ, ခဲလၢာ်န့ၣ်နီၤ ဒိးန့ၢ်ဘၣ်အါထီၣ်ဝဲဒၣ်တၢ်မၤစၢၤတနံၤညါအံၤန့ၣ်တမၢနီၤ, ဒီးသ့ၣ်ညါဝဲဒၣ် ယသ့ၣ်ညါဝဲဒၣ်လၢသုးက့သၢန့ၣ် တၢ်မၤစၢၤလိၣ်ဝဲဒၣ်အါမး ဒ်န့ၣ်အသိးလၢကရံၣ်နံၣ်ကီၢ်န့ၣ် တၢ်မၤစၢၤလိၣ်နီၤ, လၢထံလီၢ်ကီၢ်ပူၤစ့ၢ်ကီး ပကဘၣ်သူၣ်ထီၣ်ဝဲဒၣ် ပှၤဆူညါတစိၤအဂီၢ်နီၤ, တၢ်ကူၣ်ဘၣ်ကူၣ်သ့အဂီၢ်လိၣ်စ့ၢ်ကီးဝဲဒၣ်အဃိန့ၣ်နီၤ, ယကဟ့ၣ်လီၤဝဲဒၣ်လၢအလိၣ်အလီၢ်နီၤ, ဒ်အလိၣ်ဘၣ်ဆၣ်ဒီး တၢ်မၤစၢၤလၢယထၢအါကတၢၢ်န့ၣ် လဲၤဝဲဒၣ်လၢ အဝဲန့ၣ်တၢ်မၤစၢၤဝဲဒၣ်နီၤ ပသိၣ်ဒူၣ်နီၤ လၢသိၣ်ဒူၣ်စံးတၢ်န့ၣ် လၢတၢ်ဒီသဒၢပာ်မ့ၢ်နီၤ, ဒီးအဂၤန့ၣ်နီၤ ဒီပုၢ်ဝဲၢ်ဆှၢစ့ၢ်ကီးဝဲဒၣ် တၢ်မၤစၢၤလၢအဝဲန့ၣ် Zelle နီၤ လၢမဟါကၢနီၤ အဝဲန့ၣ် ဒီပုၢ်ဝဲၢ်ဟ့ၣ်မူနီၤ, ဒီပုၢ်ဝဲၢ်ဟ့ၣ်မူနီၤ အဝဲဆှၢဝဲဒၣ်တၢ်မၤစၢၤလၢ Zelle န့ၣ်နီၤ တမၢစ့ၢ်ကီးနီၤ, အဃိသတးန့ၣ် တနံၤညါအံၤန့ၣ် အါထီၣ်ဝဲဒၣ်ခံမၢနီၤ, အါထီၣ်ဝဲဒၣ်ခံမၢညါ အဝဲန့ၣ် အဲၣ်ဒိးဒုးသ့ၣ်ညါဝဲဒၣ်သုန့ၣ်လီၤနီၤ. Okay, any news for airstrike bullets နီၤ, အဝဲန့ၣ် တၢ်တခါန့ၣ် ပကတဲလၢခံနီၤ. Okay, မဟါကတနံၤန့ၣ်နီၤ ယတဲပျါဝဲဒၣ်သုလၢအဝဲန့ၣ် Vietnam တၢ်ဒုးအဂ့ၢ်နီၤ, ဒီးယတဲဒၣ်လၢပကဘၣ်ဟံးန့ၢ်ဝဲဒၣ်အဝဲန့ၣ် တၢ်ဒိတၢ်တဲာ်လၢ Vietnam တၢ်ဒုး ဖဲန့ၣ်န့ၣ်နီၤ ပှၤတနီၤနီၤန့ၣ်နီၤ တဲဒၣ်လၢနီၤ တၢ်ကဲထီၣ်လၢပျၢၤလၢတၢ်ကဲထီၣ်ခဲအံၤနီၤ တၢ်လဲၤထီၣ်လဲၤထီန့ၣ်နီၤ နထိၣ်သတြီၤတသ့ဘၣ်မ့ၢ်နီၤ, ဒီးအဝဲန့ၣ် ယအဲၣ်ဒိးတဲန့ၢ်ဝဲဒၣ်သုတၢ်ဒိတခါမ့ၢ်နီၤ, ယအဲၣ်ဒိးတဲန့ၢ်ဝဲဒၣ်သုတၢ်ဒိတခါနီၤ. ယမၤလိဘၣ်ဝဲဒၣ်တၢ်ခါန့ၣ်လၢကၠိ ဘၣ်သ့ၣ်သ့ၣ်သုကမၤလိဘၣ်လီၤနီၤ, လၢကီၢ်ပယီၤကၠိလၢအဝဲန့ၣ် ပထီၣ်ပှဲၤတီၤလဲၣ်သ့ၣ်ညါဘၣ်နီၤ. ပှၤဒီသကိးအိၣ်ဝဲဒၣ်လွံၢ်ဂၤနီၤ, ဒီးအလဲၤမၤလိဝဲဒၣ်တၢ်လၢထံတဘ့ၣ်ကီၢ်တဘ့ၣ်, တဂၤန့ၣ်မၤလိဝဲဒၣ် music နီၤ, တၢ်ဒ့တၢ်အူ, ဘျီဒ်န့ၣ်နီၤ တဂၤန့ၣ်မၤလိဝဲဒၣ်နီၤ ကသံၣ်ကသီနီၤ ကကဲထီၣ်ကသံၣ်သရၣ်, ဒီးသၢဂၤတဂၤန့ၣ် မၤလိဝဲဒၣ် philosophy နီၤ ဘၣ်ဃးဝဲဒၣ်လၢတၢ်ဆိကမိၣ်အဝဲန့ၣ် သ့ၣ်တဖၣ်ပဲာ်ထံနီၤဖးနီၤ philosophy နီၤ, ဒီးလွံၢ်ဂၤတဂၤန့ၣ်နီၤ မၤလိဝဲဒၣ်တၢ်ဒွးမုၢ်လါဆၣ်နီၤ, ဒီးတဲဒၣ်ပှၤလွံၢ်ဂၤန့ၣ်နီၤ မၤလိတၢ်နံၣ်အသီပှဲၤထီၣ်အီၤဒ်န့ၣ် အဟဲက့ၤဝဲဒၣ်နီၤ, ဟဲက့ၤဝဲဒၣ်နီၤ စံးတၢ်န့ၣ် အ graduate ဝဲလံနီၤ, ကက့ၤလၢထံလီၢ်ကီၢ်ပူၤ ကက့ၤမၤတၢ်လီၤနီၤ. ဘျီဒ်န့ၣ် ဟဲက့ၤဝဲဒၣ်လၢကျဲနီၤ, ဟဲက့ၤဝဲဒၣ်လၢကျဲတတီၤဘၣ်ဒ်န့ၣ်နီၤ, တဲဒၣ်အကဖီအီၣ်ဝဲဒၣ် အကဖီအီၣ်ဝဲဒၣ်မ့ၤမ့ၢ်နီၤ, အိၣ်ဝဲဒၣ်လၢအဝဲန့ၣ် သဝီချၢကၢ်န့ၣ်နီၤ, ဒီးဖဲန့ၣ်န့ၣ်နီၤ အဒိထီၣ်ဝဲဒၣ်သပၢၤတဖျၢၣ်နီၤ, ဘၣ်ဖၢနုာ်လီၤဝဲဒၣ်မ့ၤနီၤ, ဒီးအဝဲန့ၣ် မၢဝဲဒၣ်နီၤ ပှၤလၢအမၤလိဝဲဒၣ် music တဂၤနီၤ, တၢ်သူၣ်ဝံၣ်သးဆၢတၢ်ဒ့တၢ်အူတဂၤန့ၣ် ခိးဝဲဒၣ်မ့ၤသပၢၤတဖျၢၣ်န့ၣ်နီၤ, ဒီးမ့မ့ၢ်ဝဲဒၣ်လၢနီၤ ပှၤမၤလိဝဲဒၣ်အဝဲန့ၣ် မုၢ်လါဆၣ်တဂၤန့ၣ်နီၤ, အဝဲန့ၣ်ကလဲၤဒ့ဝဲဒၣ်တၢ်ဒိးတၢ်လၣ်နီၤ, အမူဒါလၢကဘၣ်လဲၤဒ့တၢ်ဒိးတၢ်လၣ်, ဒီးမ့မ့ၢ်ဝဲဒၣ်လၢနီၤ ပှၤမၤလိဝဲဒၣ် philosophy တဂၤန့ၣ်နီၤ, သကိးဟ့ၣ်လီၤခွဲးလီၤမူဒါယၤ, အဝဲအမူဒါလီၤဘၣ်လၢ ကဘၣ်လဲၤပှ့ၤဝဲဒၣ်နီၤ butter နီၤ, butter န့ၣ် အဝဲန့ၣ် ကဲဒ်သိးသိလီၤမ့ၢ်နီၤ, တၢ်မ့ၢ်ကိၢ်န့ၣ်အပှ့ၤလီၤနီၤ, ဒီးမ့မ့ၢ်ဝဲဒၣ်လၢနီၤ ပှၤလွံၢ်ဂၤတဂၤလၢအမၤလိဝဲဒၣ်နီၤ ကသံၣ်ကသီန့ၣ်နီၤ, ပှၤမၢအလဲၤပှ့ၤဝဲဒၣ်တၢ်ဖံးတၢ်ညၣ်နီၤ လၢကျါပူၤ, ဒီးဖဲန့ၣ်ဆၢကတီၢ်န့ၣ်နီၤ အဝဲသ့ၣ်နီၤ ခွဲးလီၤသးမူဒါဒီးလဲၤဝဲဒၣ်တဂၤတဂၤနီၤ, လဲၤဝဲဒၣ်တဂၤတဂၤနီၤ, ဒီးပှၤလၢအဝဲန့ၣ် အလဲၤပှ့ၤဝဲဒၣ်တၢ်ဖံးတၢ်ညၣ်တဂၤန့ၣ်နီၤ, လၢအမ့ၢ်ဝဲဒၣ်ကသံၣ်သရၣ်တဂၤ မူဒါလီၤဘၣ်လၢဘၣ်လဲၤပှ့ၤတၢ်ဖံးတၢ်ညၣ်, အဝဲလဲၤတုၤဝဲဒၣ်လၢကျါဝဲန့ၣ် ထံၣ်ဝဲဒၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ် တဲဒၣ် တၢ်ညၣ်တခါအံၤန့ၣ်နီၤ တဂ့ၤလၢတၢ်အိၣ်ဆူၣ်အိၣ်ချ့ဂီၤဘၣ်နီၤ, ထီၣ်ညၣ်န့ၣ်အဃိဃၣ်အါနီၤ, ပအီၣ်တဂ့ၤဘၣ်, တပှ့ၤထီၣ်ညၣ်ဘၣ်နီၤ, မ့ၢ်ဝဲန့ၣ်မၤကဒါလၢကျီၢ်ညၣ်တဲ, ကျီၢ်ညၣ်တခါအံၤဟီဒ်န့ၣ်နီၤ, ဝဲန့ၣ် ပအီၣ်ဘၣ်ကဂ့ၤကီက့ၤဧါနီၤ, အဝဲန့ၣ် အဝဲနၢ်ပၢၢ်ကသံၣ်ကသီတပၤမ့ၢ်နီၤ, ဒီးတဲဒၣ်လၢကျီၢ်ညၣ်စ့ၢ်ကီးနီၤ, ပဖီမ့ၢ်တမံၤန့ၣ်နီၤ, ဘၣ်သ့ၣ်သ့ၣ်ကကဲထီၣ်စ့ၢ်ကီးဒၣ်တၢ်ဆူးတၢ်ဆါနီၤ, ဒီးညၣ်နီၤ, ညၣ်သ့ၣ်တဖၣ်တကဆှီဘၣ်နီၤ, ကအိၣ်ဒီးတၢ်ဃိတၢ်ဃၢ, အဝဲကွၢ်ဒၣ်တခါတခါဝံၤအီၤဒ်န့ၣ်ဒီးတဲ တပှ့ၤလၢတၢ်ညၣ်ဘၣ်နီၤ, ဘျီဒ်န့ၣ် အဝဲက့ၤခီလီၤ က့ၤခီလီၤနီၤ, ဒီးလၢဖဲန့ၣ်ဆၢကတီၢ်န့ၣ်နီၤ အလဲၤပှ့ၤဝဲဒၣ်နီၤ, အဝဲန့ၣ်ထီၣ်ဘးနီၤ, သိတဂၤ ထီၣ်ဘးသိတဂၤန့ၣ်နီၤ, အဝဲန့ၣ် လဲၤပှ့ၤဝဲဒၣ်ဝံၤဟဲက့ၤလၢဒၣ်ကျဲနီၤ, အကဲဝဲဒၣ်ပှၤ အကဲဝဲဒၣ် philosophy နီၤ, ဒီးပှ့ၤဝဲဒၣ်နီၤ, ပှၤဘိၣ်န့ၢ်အီၤလၢသ့ၣ်လၣ်ပူၤလီၤမ့ၢ်ဧါနီၤ, တၢ်လၢပျၢၤယၤ, ဟဲက့ၤလၢကျဲဘျီဒ်န့ၣ်နီၤ, ဘၣ်ဟးဝဲဒၣ်ချ့ချ့အလီၢ်န့ၣ် တဟးဝဲဘၣ်နီၤ, အဝဲဆိကမိၣ်ဒၣ်လဲာ်လၢနီၤ, ဆ့ၣ်နီၤဝဲဒ်တဲ တၢ်လၢထီၣ်ဘးန့ၣ် ဟဲဝဲဒၣ်လၢကျီၢ်အိၣ် ပှၤမၤန့ၢ်ဝဲဒၣ်လၢကျီၢ်သိသ့ၣ်မတၤသ့ၣ်, ကျီၢ်န့ၣ်အီၣ်ဝဲဒၣ်နီၣ်နီၤ, ဘျီဒ်န့ၣ်နီၤ, အဝဲန့ၣ် မ့ၢ်စံၣ်န့ၣ်ထီၣ်ဘးန့ၣ်ကဲဒၣ်နီၣ်နီၤ, ဘျီအဝဲန့ၣ်ဆ့ၣ်နီၤဆိကမိၣ်တရံးဒၣ်ဖဲန့ၣ်နီၤ, က့ၤကၠီၤဝဲဒၣ် က့ၤဝဲဒၣ်တတုၤဒံးဘၣ်န့ၣ် အထီၣ်ဘးဆၢန့ၣ် လီၤပှဲၤကွံာ်လၢကျဲမုၢ်ခိၣ်နီၤ, ဒီးမၤကဒါလၢအဝဲန့ၣ် အခီၣ်ဝဲဒၣ်မ့ၤတပၢၤတဂၤနီၤ, အကဲပှၤမၤလိတၢ်ဒ့တၢ်အူတဂၤနီၤ, မ့ၤတပၢၤကလးထီၣ်ထံန့ၣ်နီၤ, သီၣ်ပိၢ်ပိၢ်ပိၢ်န့ၣ် အဝဲတၢ်သီၣ်ဘၣ်နၢ်ပူၤဒ်သိးတၢ်ဒ့တၢ်အူန့ၣ် အဝဲဂဲၤဆၢထၢၣ်ဂဲၤကလံၣ်နီၤ, တခွဲးဝဲဒၣ်အခီၣ်ဒ့နီၤ, ဖဲန့ၣ်န့ၣ်နီၤ အခီၣ်ဒ့တခွဲးဘၣ်ဝဲဒၣ်နီၤ, မ့ၣ်အူခံဝံၤဒ်န့ၣ် တပၢၤတဖျၢၣ်န့ၣ် လီၤတကျၢၤဝဲဒ်န့ၣ်နီၤ, ဟ့ၣ်အဝဲကွၢ်ဝဲဒၣ်မ့ၤတပၢၤတဖျၢၣ်ဒီးလီၤတကျၢၤနီၤ, ဘျီန့ၣ် မ့ၤသ့ၣ်မတၤသ့ၣ်န့ၣ် ဖှံသးကယါပာ်နီၤ, ဒီးဖဲန့ၣ်န့ၣ်နီၤ အသကိးလၢအလဲၤပှ့ၤတၢ်ညၣ်တဂၤဟဲက့ၤတုၤနီၤ, ဒီးတဲဒၣ်နမၤဒ်လဲၣ်နီၤ, နမ့ၤတပၢၤတဖျၢၣ်န့ၣ် လီၤတကျၢၤကွံာ်နီၤ, ဒီးအဝဲတဲဒၣ်မ့ၢ်နီၤ တၢ်သီၣ်ဘၣ်သးဒ်သိးတၢ်ဒ့တၢ်အူမ့ၢ်နီၤ, အဃိသတးန့ၣ် တၢ်ဂဲၤဆၢထၢၣ်ဂဲၤကလံၣ်အဃိန့ၣ် အလီၤတကျၢၤနီၤ, ဒီးဖဲန့ၣ်န့ၣ်နီၤ သံကွၢ်ဒီးနၤမ့ၢ် နလဲၤပှ့ၤတၢ်ဖံးတၢ်ညၣ်ဖဲလဲၣ် နဟဲက့ၤကၠီၤဖဲလဲၣ်, တဲဒၣ် သးကွၢ်တၢ်ဖံးတၢ်ညၣ်တခါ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 ဒီး မူခိၣ်ကလံၤသီဝီတၢ်အိၣ်သးတဘၣ်လီၢ်ဘၣ်စးဒီး တၢ်ဃိတၢ်ဃၢၤအါဒီး ကနၣ်ဒံးနီၤ, အဝဲန့ၣ် အီၣ်တသ့ဘၣ် ကကဲထီၣ်တၢ်ဆူးတၢ်ဆါအဃိန့ၣ်နီၤ တဟဲက့ၤပှ့ၤဝဲဘၣ်နီၤ, မ့ၢ်ဝံၤန့ၣ်နီၤ ပှၤလၢဟဲက့ၤကၠီၤဝဲဒၣ်ထီၣ်ဘး အဝဲန့ၣ်တဂၤန့ၣ်အီၤဒ်န့ၣ်နီၤ ပှၤသံကွၢ်ဒီးဖဲလဲၣ်နဟဲက့ၤကၠီၤထီၣ်ဘးနီၤ, ကွၢ်န့ၣ် အတၢ်လီၤပှဲၤလၢာ်လံနီၤ, တဲဒၣ်လၢ ယဆိကမိၣ်ဒၣ်အါတလၢနီၤ, ယဟဲက့ၤလၢကျဲဘျီဒ်န့ၣ်နီၤ, တၢ်ကိၢ်ဝဲဒ်န့ၣ် ယထီၣ်ဘးဆၢန့ၣ်လီၤပှဲၤလၢာ်နီၤ, ဘျီဒ်အီၣ်ဒီးတဲဒၣ် ဖဲလဲၣ်အိၣ်ဒံးတဂၤဒ်မ့ၢ်ဧါနီၤ, ပှၤဒွးဝဲဒၣ်မုၢ်လါဆၣ်တဂၤန့ၣ် အကလဲၤဒဲးတၢ်ဒိတၢ်လၣ်မ့ၢ်ဧါ, လဲၤတဟဲက့ၤတုၤဘၣ်နီၤ, ဘျီဒ်န့ၣ်နီၤ အဝဲသ့ၣ်ဟးဃုဝဲဒၣ်နီၤ, ဟးဃုဝဲဒၣ် ဟးကိးပသူဝဲဒၣ် နအိၣ်ဖဲလဲၣ် နအိၣ်ဖဲလဲၣ်နီၤ, ဒီးလၢပှၢ်ပူၤန့ၣ် တၢ်လီၢ်တတီၤန့ၣ် ပှၤတဂၤန့ၣ် အိၣ်ဝဲဒၣ်လၢသ့ၣ်ခံနီၤ, ဘျီဒ်န့ၣ် အသကိးတဲ ဟဲက့ၤလီၤမၢ် နတဟဲက့ၤလီၤနမၤဒ်လဲၣ်နီၤ, တဲဒၣ်မၢ် တၢ်ဒွးဝဲဒၣ်မုၢ်လါဆၣ်တၢ်အိၣ်သးဆၢကတီၢ်န့ၣ်နီၤ, က့ၤလီၤန့ၣ်တဂ့ၤဒံးဘၣ် တဲဒၣ်နီၤ, ကဲဒၣ် ဘူၣ်တဂ့ၤတီၢ်တဂ့ၤဘၣ်, ဘၣ်အိၣ်ခိးဝဲဒၣ်တုၤလၢမုၢ်လါဆၣ်တခါန့ၣ် က့ၤဘၣ်လီၢ်ဘၣ်စးမၢ်နီၤ, နခးသးယၤမၢ်နီၤ, ဘၣ်လီၢ်ဘၣ်စးမးကဟဲက့ၤလီၤနီၤ. အဃိသတးန့ၣ်နီၤ, ပှၤလွံၢ်ဂၤဝဲအံၤန့ၣ်နီၤ, အကျၢတလၢအဃိဧါ, မ့တမ့ၢ်ဘၣ်ဒီးနီၤ, ပှၤတဲဝဲဒၣ်လၢအတၢ်စုအယူဖျ့နီၤ, မၤဒိတၢ်ဒ်ပှၤတဲအသိးဒီး အဝဲန့ၣ်ကဲထီၣ်ပှၤပျုၢ်နီၤ, အဃိသတးန့ၣ်နီၤ ပှၤလွံၢ်ဂၤဝဲအံၤန့ၣ် တၢ်ကူၣ်သ့ကူၣ်ဘၣ်အိၣ် ဘၣ်ဆၣ်ဒီးန့ၣ်နီၤ တၢ်လၢတၢ်ကူၣ်သ့ကူၣ်ဘၣ်စ့ၢ်ကီးနီၤ နဘၣ်သူဝဲဒၣ်လၢအလီၢ်ဘၣ်ကျဲဘၣ်အကတီၢ်ဘၣ်စ့ၢ်ကီးလီၤ. နသူလၢအလီၢ်တဘၣ်ကျဲတဘၣ်အကတီၢ်တဘၣ်န့ၣ် နလီၤဒိဝဲဒၣ်မ့ၢ်လီၤနီၤ. အဃိသတးန့ၣ် ပဟ့ၣ်ဝဲဒၣ်တၢ်ဒိလၢ Vietnam တၢ်ဒုးစံးတၢ်န့ၣ် တမ့ၢ်ဝဲဒၣ်လၢနီၤ ပကဘၣ်မၤပိာ်ထွဲဒၣ်ပှၤခံ ကးဒိၣ်တုၤလၢဟးကတၢၢ်န့ၣ် ဒ်သိးသိးကန့ၣ်ဘၣ်နီၤ. ပဘၣ်ကွၢ်လိစံးတၢ်န့ၣ် ပထံကီၢ်တၢ်အိၣ်သးနီၤ တၢ်ဒုးတၢ်ယၤတၢ်အိၣ်သး ခ့ခါဆၢကတီၢ်ခဲအံၤန့ၣ် တၢ်လိၣ်န့ၣ် ကမ့ၢ်ဒ်လဲၣ် ကလိၣ်ဒ်လဲၣ်န့ၣ် ပခိၣ်နူာ်ကဘၣ်စံး ယအဲၣ်ဒိးစံးတၢ်ဒ်န့ၣ်နီၤ. ဒီးလၢပှၤဟ့ၣ်တၢ်ဒိဖီခိၣ်န့ၣ် တၢ်လၢနကွၢ်လိသ့အိၣ်တပူၤနီၤ Vietnam တၢ်ဒုးန့ၣ် တၢ်လၢ ခ့ခါဆၢကတီၢ်ဆီတလဲ တၢ်စုကဝဲၤဆီတလဲ ဟီၣ်ခိၣ်ကပံာ်နီၤ Vietnam ကီၢ်ဒီးကီၢ်ပယီၤကီၢ်တဒ်သိးဘၣ် Vietnam ဒုးဒီးအဝဲန့ၣ်ကလၤဝါဝဲပဒုးဒီးပယီၤတဒ်သိးဘၣ်. ဘၣ်ဆၣ်ဒီးတၢ်လၢအဒ်သိးန့ၣ်မနုၤလဲၣ် တၢ်တမံၤ Vietnam အိၣ်ဝဲဒၣ်ဒီးအခိၣ်နၢ်လၢနီၤ အပာ်လီၤသးကျၢၤမူဆူၣ်နီၤ အပာ်လီၤသးကျၢၤမူဆူၣ်နီၤ တကဒံကဒါဘၣ်နီၤ ပှၤမ့ၢ်ပာ်လီၤတၢ်စုကဝဲၤနာ်က့တပာ်လီၤဘၣ်နီၤ မ့တမ့ၢ်လၢမၤနၢၤတၢ်န့ၣ်တပာ်လီၤဘၣ်. အဝဲန့ၣ်တမံၤန့ၣ် ပကွၢ်လိသ့လီၤမ့ၢ်ဧါနီၤ တၢ်ဆၢကတီၢ်မ့ၢ်ဆီတလဲဘၣ်ဆၣ်နီၤ technology မ့ၢ်ဆီတလဲဘၣ်နီၤ တၢ်တမံၤနီၤ ခံမံၤတမံၤန့ၣ်နီၤ ပှၤကမျၢၢ်ခဲလၢာ်ခဲဆ့န့ၣ်နီၤ နုာ်လီၤဝဲဒၣ်လၢတၢ်ပၢၢ်ဆၢနီၤ လၢအသ့အလီၢ်နီၤ တၢ်ဝဲန့ၣ်န့ၣ် ပကွၢ်လိသ့စ့ၢ်ကီးလီၤမ့ၢ်ဧါနီၤ ပှၤကမျၢၢ်ခဲလၢာ် ကီၢ်ပူၤကီၢ်ချၢကီၢ်ဆၢနီၤ ကီၢ်ဖီခိၣ်အကီၢ်ဖီလာ်နီၤ ဘၣ်နုာ်လီၤမၤသကိးတၢ်မ့ၢ်ဧါ လၢဒဲကဝီၤပူၤခဲလၢာ်ခဲဆ့နီၤ ခံထံၣ်တထံၣ်နီၤ သၢထံၣ်တထံၣ်န့ၣ်နီၤ သၢထံၣ်တထံၣ်န့ၣ် မ့ၢ်ဝဲဒၣ်မတၤဒ်လဲၣ် strategy နီၤ strategy တၢ်ကူၣ်တရံးကျဲသ့ၣ်တဖၣ်ကဘၣ်အိၣ်ဝဲဒၣ်နီၤ စိၤလၢပျၢၤစိၤလၢခံဂ့ၤ စိၤလၢမတၤဒ်စိၤဖီခိၣ်စိၤဖီလာ်ဂ့ၤ တၢ်ကူၣ်တရံးကျဲမ့ၢ်တအိၣ်ဘၣ်န့ၣ် နတနၢၤတၢ်နီတမံၤဘၣ်. လၢတၢ်လီၢ်ကိးပူၤဒဲး တၢ်ကူၣ်တရံးကဘၣ်အိၣ်မ့ၢ်ဧါနီၤ လၢအဝဲန့ၣ် နမၤမုၢ်ကျိၤဝဲၤကွာ်အံၤ နမၤထံရူၢ်ကီၢ်သဲးဂ့ၤန့ၣ်နီၤ နခိၣ်နူာ်န့ၣ် ကျဲကူၣ်တရံးကဘၣ်အိၣ်နီၤ နအီပီအီပီအီရီၣ်အီရီၣ်တန့ၢ်ဘၣ်မ့ၢ်ဧါနီၤ အဃိသတးန့ၣ် တၢ်ဒုးန့ၣ် ပကွၢ်လိဝဲဒၣ်သ့နီၤ အဝဲန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်သု ဘၣ်မနုၤဃိလဲၣ် ပှၤတနီၤနီၤန့ၣ်နီၤ နမ့ၢ်တဲပျးလၢပယီၤတၢ်စုကဝဲၤအိၣ်ဖဲန့ၣ် ပှဲၤအံၤပှဲၤအံၤ အဝဲဆိကမိၣ်ဝဲဒၣ်လၢနတဲတၢ်လီၤ နပှၤကမျၢၢ်အသး တမ့ၢ်ဘၣ် ပမ့ၢ်တဲပျးသုစံးတၢ်န့ၣ် သုကဘၣ် analyze နီၤ တၢ်လၢပှၤမၤမုၢ်ကျိၤဝဲၤကွာ်သ့ၣ်န့ၣ်နီၤ ပှၤမၤမုၢ်ကျိၤဝဲၤကွာ်သ့ၣ်နာ်က့နီၤ တချုးဒ်လၢပှၤကဆါတၢ်ဖိတၢ်လံၤတမံၤတမံၤမ့ၢ် ပှၤကထုးထီၣ်တၢ်ဖိတၢ်လံၤမ့ၢ် ပှၤ analyze လီၤ okay ပှၤလၢအဂၤဆါဝဲတၢ်ဖိတၢ်လံၤတခါအံၤန့ၣ် ဒ်သိးသိးဝဲအံၤန့ၣ် ဆါဝဲအပှ့ၤဆံးအါလဲၣ်နီၤ ဒီးအဝဲန့ၣ် ပှၤကမျၢၢ်စဲးဝဲအတစဲးမနုၤဃိလဲၣ်နီၤ ဒီးအဝဲန့ၣ် ဆါဝဲဒၣ်လၢတၢ်လီၢ်တၢ်ကျဲဖဲလဲၣ်နီၤ ဒ်န့ၣ်သ့ၣ်တဖၣ်န့ၣ်နီၤ ပှၤ analyze ဝဲဒၣ်ခဲလၢာ်ခဲဆ့နီၤ ဝံၤမးန့ၣ်နီၤ ပှၤနုာ်လီၤဝဲဒၣ်လၢ market အပူၤ ဒ်န့ၣ်အသိးလီၤ တၢ်ဒုးတၢ်ယၤစ့ၢ်ကီး နဘၣ် analyze လီၤ နဒုၣ်ဒါန့ၣ် တၢ်မနုၤအိၣ်လဲၣ် အတၢ်ဂံၢ်ဆူၣ်အိၣ်ဖဲလဲၣ် အတၢ်ဂံၢ်စၢ်အိၣ်ဖဲလဲၣ် ဘျီဒ်န့ၣ် နကဘၣ်နုာ်လီၤဘၢၣ်ဖျိအီၤဒ်လဲၣ် တၢ်ဝဲန့ၣ်နီၤ အဃိသတးန့ၣ် ယဆိကမိၣ်ဒ်အဝဲန့ၣ် ပှၤကညီကျါ ခိၣ်နူာ်စံၣ်န့ၣ် စံၣ်အါန့ၢ်ယၤန့ၣ် အိၣ်တပူၤညါမ့ၢ်နီၤ တၢ်ဝဲန့ၣ် အဲၣ်ဒိးစဲးပျးလၢပှၤတနီၤနီၤလၢ တထံၣ်ဝဲဘၣ် ပတဲတမျိုးထံၣ်တမျိုးနီၤ အဝဲန့ၣ် ပှၤသိၣ်လိအီၤလၢအဝဲန့ၣ် တၢ်ဂဲၤကလံၤနီၤ ဒီးဘၣ်ဖီအီၣ်မ့ၤဆၢကတီၢ်ဒီးဂဲၤကလံၤဂၤဒီးနီၤ ပှၤသိၣ်လိအီၤလၢဘၣ်ပှ့ၤတၢ်ဖံးတၢ်ညၣ် ဘၣ်ကဲကသံၣ်သရၣ်နီၤ လဲၤပှ့ၤတၢ်ဖံးတၢ်ညၣ်အီၤဒီးကဲကသံၣ်သရၣ် လဲၤလၢဖဲလဲၣ်ဖဲလဲၣ်အီၤဒီးကဲကသံၣ်သရၣ်တန့ၢ်ဘၣ်. အဃိသတးန့ၣ် လၢအလီၢ်အလီၢ်ဒၣ်ဝဲနီၤ တၢ်လၢနကဲဝဲဒၣ်ပှၤကညီန့ၣ်နီၤ နကဘၣ်အဝဲန့ၣ် နၢ်ပၢၢ်ဝဲဒၣ်နီၤ တၢ်အိၣ်သးလၢအလီၢ်အကျဲဒၣ်ဝဲနီၤ နနီၢ်ကစၢ်ဒၣ်တဂၤဒၣ်လဲာ်နီၤ အဒိ ယၤ ယတဲတၢ်လၢ YouTube န့ၣ်ယၤနီၤ ယတဲတၢ်ဘူၣ်မး ယတဲအဒူမးမ့ၢ်ဧါ ယမ့ၢ်လဲၤလၢပှၤတၢ်အိၣ်ဖှိၣ် ယမ့ၢ်လဲၤလၢပှၤမၤတၢ်ဆဲးတၢ်လၤမူသ့ၣ်န့ၣ် ယလဲၤဒ်သိးပှၤကမျၢၢ်တဂၤလီၤနီၤ ယတလဲၤလီၤလဲၤသးဘၣ်နီၤ ယမ့ၢ်လဲၤလီၤလဲၤသးန့ၣ် ယကကဲဒၣ်ပှၤလၢအခိၣ်နူာ်တအိၣ်ဘၣ်လီၤနီၤ စံးတၢ်န့ၣ် လၢအလီၢ်ဒၣ်ဝဲအလီၢ်ဒၣ်ဝဲန့ၣ်နီၤ ပပဲာ်ထံနီၤဖး ဒီးပသူဝဲဒၣ်ကဘၣ်သ့ ပဟံးန့ၢ်ဝဲဒၣ်တၢ်ဒိကဘၣ်သ့ ဒီးအဝဲန့ၣ် ပစိာ်ခီဝဲဒၣ် ပသူအီၤဝဲဒၣ်ကဘၣ်သ့မ့ၢ်နီၤ အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါမ့ၢ်နီၤ Okay နီၤ တၢ်ဘျုးဝဲဒၣ်ဒိၣ်မးနီၤ ဒီးပကလဲၤဝဲဒၣ်လၢတၢ်ကစီၣ်မ့ၢ်နီၤ အဝဲန့ၣ် ဆူညါတခါန့ၣ် ကလဲၤဝဲဒၣ်လၢထံလီၢ်ကီၢ်ပူၤတၢ်ကစီၣ်တၢ်ကဲထီၣ်ဝဲဒၣ်အါမးနီၤ အဃိသတးန့ၣ် ကဒုးသ့ၣ်ညါသုနီၤ ဟ့ၣ်ဂံၢ်ဘါလၢ thumbs up နီၤ ကွဲးလီၤဒၣ် comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်နီၤ ဒီးပှၤလၢအဒိးနုာ်လီၤဒၣ်တၢ်ပြၢသ့ၣ်တဖၣ်န့ၣ် ဝံသးစူၤဟ့ၣ်ယၤတၢ်ဆၢကတီၢ်တ့ၢ်ဝဲဒၣ်လၢ တနွံညါအံၤနွံကတၢၢ်နီၤ ယဃ့ဝံသးစူၤနီၤ ဒီးယကဘၣ်ဟ့ၣ်စ့ၢ်ကီးခိၣ်ဖးလၢပှၤလၢအနုာ်လီၤတၢတဂီၢ်န့ၣ် ယတသးပ့ၤနီၣ်ဘၣ်နီၤ ဟ့ၣ်ယၤတၢ်ဆၢကတီၢ်တစဲးဖိနီၤ ယထၢတိၢ်မၤဘူၣ်သ့ၣ်တဖၣ်နီၤ ယလီၤဘှံးညါမနၤကအီၤန့ၣ် ယမံတန့ၢ်ဘၣ်နီၤ လၢ 3 နၣ်ရံၣ်မး ယမံန့ၢ်မ့ၢ်နီၤ အဃိသတးန့ၣ် ယလီၤဘှံးသပှၢ်လဲၤတၢ်မၤန့ၣ် 7 နၣ်ရံၣ် 8 နၣ်ရံၣ် 9 နၣ်ရံၣ်ထဲန့ၣ်ညါက့ၤ ခဲမုၢ်ဆ့ၣ်န့ၣ် ယဘၣ်လဲၤအိၣ်ကၠိပှၤလၢ Omaha နီၤ, လဲၤနီၣ်ကါ 6 နၣ်ရံၣ် ဟဲက့ၤ 6 နၣ်ရံၣ်, လီၢ်ခံတနံၤဘၣ်လဲၤအိၣ်ကၠိဝဲလၢအဝဲန့ၣ် Abilene တပၤနီၤ. အဃိသတးန့ၣ် လၢကျဲးစၢးမၤစၢၤလၢထၢဝဲဒၣ်တၢ်မၤစၢၤအဂီၢ်က့ၢ် ဒီးလၢတၢ်လုၢ်အီၣ်သးသမူအဂီၢ်န့ၣ် ကဘၣ်မၤက့ၢ်နီၤ. အဃိသတးန့ၣ်နီၤ ဟ့ၣ်ယၤတၢ်ဆၢကတီၢ်တစဲးဖိ ဘၣ်ဃးလၢတၢ်ပြၢန့ၣ် ယကတဲလီၤကျဲလီၤက့ၤလီၤတံၢ်လီၤဆဲး ပှၤလၢအ register ဟ့ၣ်လီၤဝဲဒၣ်တိၢ်မၤဘူၣ်ဝံၤသ့ၣ်တဖၣ်န့ၣ် ဟ့ၣ်ဝံၤနီၤ. နက့သ့ၣ်နီၤ အဝဲန့ၣ် ယကတဲလီၤတံၢ်က့ၤဒၣ်မ့ၢ်နီၤ. မ့ၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, တၢ်ဘျုး, လိၣ်ဘၣ်အါထီၣ်တၢ်ဆဲးကျိးနီၤ, လိၣ်ဘၣ်အါထီၣ်တၢ်ဆဲးကျိး, လိၣ်ဘၣ်အါထီၣ်မၤဘျုး, လိၣ်ဘၣ်အါထီၣ်တၢ်သ့ၣ်တဖၣ်နီၤ, ပကမၤစၢၤဝဲဒၣ်နီၤ, ပမၤစၢၤဝဲဒၣ်လၢ တၢ်လၢအဖးဒိၣ်အသိး, တၢ်လၢအဖိဆံးပကမၤစၢၤနီၤ. ခဲအံၤန့ၣ် သုဟ့ၣ်ဝဲဒၣ်တၢ်မၤစၢၤသ့ၣ်တဖၣ်န့ၣ် တဘၣ်ဘၣ်ယိၣ်လၢအဆံးမ့ၢ်ဂ့ၤ, တဘၣ်ဘၣ်ယိၣ်ဝဲဒၣ်ဒ်န့ၣ်မ့ၢ်တဂ့ၤ, ပှၤလၢအဟ့ၣ်သ့ဟ့ၣ်န့ၢ်ဖဲအံၤသ့ၣ်တဖၣ်ဟ့ၣ်ဘၣ်စၢၤနီၤ, လၢခံတၢ်လိၣ်ကအိၣ်ဒံးနီၤ. ဒီးခဲအံၤန့ၣ် ယအဲၣ်ဒိးအိးထီၣ်ဝဲဒၣ်တၢ်မၤစၢၤလၢနီၤ, ပှၤလၢတၢ်မဲာ်ညါသ့ၣ်တဖၣ်နီၤ, တနီၤနီၤန့ၣ် တၢ် ပဆှၢဝဲဒၣ်တၢ်မၤစၢၤန့ၣ်လၢအခိၣ်သ့ၣ်ခိၣ်သ့ၣ်နီၤ, နာ်က့တၢ်လိၣ်အဆံးဖိဆံးဖိသ့ၣ်နီၤ, တနီၤနီၤန့ၣ် မ့ၢ်တၢ်ရ့ဒိၣ်အဃိန့ၣ် ယအဲၣ်ဒိးမၤစၢၤစ့ၢ်ကီးတၢ်သ့ၣ်တဖၣ်န့ၣ်အဃိန့ၣ် ယအဲၣ်ဒိးပာ်ကီၤဃာ်စ့ၢ်ကီးဝဲဒၣ် သုတၢ်မၤစၢၤလၢသုဟ့ၣ်လီၤသ့ၣ်တဖၣ်နီၤ, ယတပာ်ကီၤဃာ်လၢယဂီၢ်ဘၣ်, ယပာ်ကီၤဃာ်လၢတၢ်လိၣ်စဲးပြဲးစဲးပြဲးသ့ၣ်တဖၣ်နီၤ, ဒ်သိးသုကျိၤဖိတကျိၤ လိၣ်ဘၣ်ဝဲဒၣ်မံဧါနီၤ, လိၣ်ဘၣ်ဝဲဒၣ်ခီဖျိဖိဧါ, လိၣ်ဘၣ်ဝဲဒၣ်ပ့ၢ်ပီဧါနီၤ, လိၣ်ဘၣ်ဝဲဒၣ်တၢ်ခဲဧါ, တၢ်ဒ်န့ၣ်သ့ၣ်တဖၣ်မ့ၢ်နီၤ, ကမၤစၢၤစ့ၢ်ကီးအဝဲသ့ၣ်အဂီၢ်မ့ၢ်နီၤ. Happy New Year တၢ်ဘျုးကိးဂၤဒဲး. Okay အိၣ်ခိးဒိကနၣ်ဒၣ်တၢ်ကစီၣ်ဆူညါတခါနီၤ, တၢ်ဘျုးကိးဂၤဒဲး.